ပတူၢ်လိာ်မုာ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. တနံၤန့ၣ် ပကမၤလိဝဲဒၣ်သၢတီၤအလံာ်ကညီ, ဒီးတနံၤပကမၤလိဝဲဒၣ်ပတၢ်မၤလိန့ၣ် ဃုနီၤ. ပတၢ်မၤလိအခိၣ်တီန့ၣ် တဲဘၣ်ပှၤလၢ ထွံၣ်လၢအသးကွံတၢ်တဒုနီၤ. ထွံၣ်လၢအသးကွံတၢ်တဒုန့ၣ်လီၤ. ယကတဲပၠးသုမ့ၢ်ဝံၤန့ၣ် ခုးကလီၤဒ်န့ၣ် ပကဖးသကိးနီၤ. ထွံၣ်လၢအသးကွံတၢ်တဒုန့ၣ်နီၤ, ထွံၣ်တဒုန့ၣ်နီၤ အဝဲဒၣ်အ့ၣ်ဃာ်ဝဲဒၣ်တၢ်ဃံတကျီၢ်လၢအကိာ်ပူၤနီၤ, ဒီးအဝဲဒၣ်လဲၤခီဂာ်ဝဲဒၣ်တိၤတဘိန့ၣ်လီၤ. ဒီးအဝဲကွၢ်လီၤတၢ်ဆူထံကျါဒီး အဝဲဒၣ်ထံၣ်ဘၣ်ဝဲဒၣ်ထွံၣ်အဂၤတဒု အဝဲဒၣ်စိာ်ဃုာ်စ့ၢ်ကီးဒီးတၢ်ဃံတကျီၢ်စ့ၢ်ကီးန့ၣ်လီၤ. ဒီးထွံၣ်တဒုအံၤန့ၣ်နီၤ အဝဲသးလီအီၣ်ဝဲဒၣ်တၢ်ဃံန့ၣ်ခံကျီၢ်လၢာ်လီၤ. ဒီးအဝဲအိးထီၣ်ဝဲဒၣ်အကိာ်ပူၤ, ဒီးအဝဲဒၣ်ဖုလီၤဝဲဒၣ်ဆူ အဝဲဖုလီၤဝဲဒၣ်ဆူ ထွံၣ်အိၣ်လၢထံကျါတဒုန့ၣ်အလိၤလီၤ. ဒီးအနီၢ်ကစၢ်ဒၣ်ဝဲအတၢ်ဃံန့ၣ် လီၤတဲာ်ကွံာ်ဝဲဒၣ်ဆူထံကျါန့ၣ်လီၤ. ဒီးထွံၣ်တဒုအံၤန့ၣ် အတၢ်ဃံတအိၣ်လၢၤနီတကျီၢ်လၢၤဘၣ်, ဒီးဘၣ်က့ၤဝဲဒၣ်ဆူအဟံၣ်အိၣ်ဒီးတၢ်သၣ်ဝံၤအသးန့ၣ်လီၤ. ဒီးအဝဲမ့ၢ်ဝဲဒၣ်ထွံၣ်လၢအသးကွံဝဲဒၣ်တၢ်တဒုန့ၣ်လီၤ. ပှၤသးပှၢ်စံးဝဲဒၣ်ဒီး ပှၤသးပှၢ်စံးဝဲဒၣ် သးလီတၢ်အါန့ၣ် ပန့ၢ်ဘၣ်ဝဲဒၣ်တၢ်စှၤနီၤ, ပတဘၣ်သူၣ်လီသးကွံတၢ်ဘၣ်နီၤ. အဝဲအံၤန့ၣ် ပတၢ်မၤလိန့ၣ်ကတၢၢ်ဝဲဒၣ်ဖဲအံၤလီၤ. ခဲခဲန့ၣ် ပကဖးသကိးနီၤ, ယကဖးအီၤတတၢတဘဲ မ့ၢ်ဝံၤန့ၣ် သုကဖးက့ၤလီၢ်ခံလီၤနီၤ, အကတၢၢ်တဘဲန့ၣ် ပကဖးဒ်သိးသိးန့ၣ်လီၤ. ထွံၣ်တဒုအ့ၣ်ဃာ်တၢ်ဃံတကျီၢ်လၢအကိာ်ပူၤလီၤ. အဝဲလဲၤခီဂာ်ဝဲတိၤတဘိလီၤ. အဝဲကွၢ်လီၤတၢ်ဆူထံကျါဒီး ထံၣ်ဘၣ်ထွံၣ်အဂၤတဒု စိာ်ဃုာ်စ့ၢ်ကီးဒီးတၢ်ဃံတကျီၢ်စ့ၢ်ကီးန့ၣ်လီၤ. ကဲခဲန့ၣ် သုကဘၣ်ဖးနီၤ. ထွံၣ်တဒုအံၤ သးလီအီၣ်တၢ်ဃံခံကျီၢ်န့ၣ်လီၤ. အဝဲအိးထီၣ်အကိာ်ပူၤ ဒီးဖုလီၤဆူ ထွံၣ်အိၣ်လၢထံကျါတဒုန့ၣ်အလိၤလီၤ. အနီၢ်ကစၢ်ဒၣ်ဝဲ အတၢ်ဃံလီၤတဲာ်ကွံာ်ဆူထံကျါန့ၣ်လီၤ. ကဲအကတၢၢ်တဘဲန့ၣ် ပကဖးဒ်သိးသိးနီၤ, ပကဖးဒ်သိးသိး, ထွံၣ်တဒုအံၤ, ထွံၣ်တဒုအံၤ အတၢ်ဃံတအိၣ်လၢၤနီတကျီၢ်ဘၣ်ဒီး ဘၣ်က့ၤဆူအဟံၣ်အိၣ်ဒီးတၢ်သၣ်ဝံၤအသးန့ၣ်လီၤ. အဝဲမ့ၢ်ထွံၣ်လၢအသးကွံတၢ်တဒုန့ၣ်လီၤ. ပှၤသးပှၢ်စံးဝဲ, သးလီတၢ်အါန့ၣ် န့ၢ်ဘၣ်တၢ်စှၤ, ပတဘၣ်သူၣ်လီသးကွံတၢ်ဘၣ်. ခဲခဲန့ၣ် ပကလဲၤဝဲဒၣ်လၢပတၢ်မၤလိပူၤ အိၣ်ဒီးအဂီၢ်သရဲဖိအသီဖိသ့ၣ်တဖၣ်န့ၣ်လီၤ. ယကဖးပၠးသု မ့ၢ်ဝံၤန့ၣ် သုကဖးပိာ်က့ၤဝဲဒၣ်ယခံန့ၣ်လီၤ. တၢတဖျၢၣ်န့ၣ် သးကွံ, ကဲခဲဖးပိာ်ယခံနီၤ, သးကွံ, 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 သးကွံ. ပကလဲၤဒီးဆူမဲာ်ညါသီတဖျၢၣ်ကဒီး, ဖုလီၤ, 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 ဖုလီၤ. ကဲပကလဲၤဒီးဆူမဲာ်ညါဒီးသီတဖျၢၣ်ဒီး, ခီဂာ်, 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 ခီဂာ်. ကဲဆူမဲာ်ညါသီတဖျၢၣ်ဒီး, တိၤ, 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 တိၤ. ကဲလဲၤဒီးဆူမဲာ်ညါသီတဖျၢၣ်ဒီး, လီၤတဲာ်, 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 လီၤတဲာ်. ကဲပကလဲၤဒီးဆူမဲာ်ညါသီတဖျၢၣ်ဒီး, တၢ်ဃံ, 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 တၢ်ဃံ. ကဲခဲခဲန့ၣ် ပကက့ၤဖးဒီးလၢအခီၣ်ထံးနီၤ, သုကဘၣ်ဖးနီၤ, တဖျၢၣ်ဝံၤတဖျၢၣ်နီၤ, ယတဖးလၢၤဘၣ် ယကကနၣ်အံၤသုဖးနီၤ. ကဲလၢအခီၣ်ထံးတတၢတဖျၢၣ်န့ၣ်နီၤ, ကဲစးထီၣ် သးကွံ, သးကွံ, ဆူမဲာ်ညါသီတဖျၢၣ်ဒီး, ဖုလီၤ, ခီဂာ်, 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 တိၤ, လီၤတဲာ်, တၢ်ဃံ. ကဲတနံၤညါန့ၣ် ပမၤလိဝဲဒၣ်ပတၢ်မၤလိဃုနီၤ, ထွံၣ်လၢအသးကွံတၢ်တဒုနီၤ, လီၤတဲဘၣ်ပှၤဃုာ်ဒီးအဂီၢ်သရဲဖိသ့ၣ်တဖၣ်, အဝဲအံၤန့ၣ်မ့ၢ်ဝဲဒၣ်ဟံၣ်တၢ်မၤလၢသုဂီၢ် လၢသုကဖးလိဒီးသုကကၠီလိဝဲဒၣ်သုသးအါဂီၢ်စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤမိၢ်ပၢ်သရၣ်သမါ ဒီးပှၤမၤလိတၢ်ဖိသ့ၣ်တဖၣ်မ့ၢ်ဂ့ၤ, ပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ, သုမ့ၢ်ထံၣ်ဝဲဒၣ်လၢပတၢ်မၤလိဖိသ့ၣ်တဖၣ်ဒီးပတၢ်ဂီၤမူဖိသ့ၣ်တဖၣ်ကဲဘျုးန့ၣ်နီၤ, သုက share စ့ၢ်ကီးန့ၢ်ပှၤ, သုက like စ့ၢ်ကီးန့ၢ်ပှၤ, ဟ့ၣ်ဂံၢ်ဟ့ၣ်ဘါက့ၤ ဖိမုၣ်ဖိခွါသ့ၣ်တဖၣ်လၢ ကသးအိၣ်ဒီးမၤလိဝဲဒၣ်အကျိာ်သ့ၣ်တဖၣ်ဒီးကဖးဝဲဒၣ်အကျိာ်ဖိသ့ၣ်တဖၣ်အံၤအါအါ, ဒီးဂီၢ်သရဲဖိသ့ၣ်တဖၣ်န့ၣ် ကဖးဝဲဒၣ်အါအါဒီးကတဲလိဝဲဒၣ်အသးအါအါစ့ၢ်ကီးန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒ်နီၢ်ဂၤဒဲး မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး.